နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်, တနၤညါအံၤဟံးန့ၢ်တၢ်ကစီၣ်လၢ PPTV အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် ပှၤယိၤကွဲးလီၤဝဲဒၣ်အဂ့ၢ်အကျိၤဘၣ်ယၤလၢ မုၢ်ဂီၤလံအသး တနံၤညါအံၤသီတနံၤကျၢၤ ဘၣ်ဃးဒီး ဖဲယိၤဒီး Cambodia တၢ်ဒုးတၢ်ယၤအဆၢကတီၢ်တခါန့ၣ်ဒီး ယိၤသုးလဲၤချုးန့ၢ်ဝဲဒၣ် Cambodia အတၢ်စုကဝဲၤတခါ, မ့ၢ်တၢ်စုကဝဲၤလၢအပတီၢ်ထီဖးဒိၣ်တခါ, အဃိသတးဒီးန့ၣ်ဒီး အလုၢ်အပှ့ၤတဒိၣ်က့ၤတၢ်စုကဝဲၤတခါအံၤန့ၣ်, ကဲ, တၢ်ကစီၣ်တခါအံၤန့ၣ်ဒီး အဝဲ PPTV ကွဲးလီၤဝဲဒၣ် အတၢ်ကစီၣ်ခိၣ်တီကကးအံၤ, တဲဝဲ กัมพูชาใช้อาวุธใหม่เอี่ยมจากจีนถล่มไทย เพิ่งเปิดตัวต้นปี 2025 အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တဲဝဲဒၣ်လၢ Cambodia န့ၣ် သူဝဲဒၣ်တၢ်စုကဝဲၤသီသံၣ်ဘှဲၣ် သီစဲးဆူၣ်လၢအဟဲဝဲဒၣ်လၢတရူးကီၢ် ခးဝဲဒၣ်ယိၤန့ၣ်လီၤ. ဒီးတၢ်စုကဝဲၤတခါအံၤန့ၣ် ဘၣ်တၢ်ထုးထီၣ်ဝဲဒၣ် ဘၣ်တၢ်ပာ်ဖျါဝဲဒၣ်ဖဲ တၢ်တနံၣ်ညါအံၤနီၢ်ဆိလီၤ. ဖဲနံၣ်စးထီၣ် 2025 အပူၤအံၤန့ၣ်လီၤ. တမ့ၢ်တၢ်စုကဝဲၤလၢပူၤကွံာ်အနံၣ် 20 30 ဘၣ်တၢ်ထုးထီၣ်ဆါဝဲဒၣ်တမ့ၢ်ဘၣ်. သီသံၣ်ဘှဲၣ်ကလၤလီၤ တဲဝဲဒၣ်တၢ်စုကဝဲၤတခါအံၤန့ၣ်, ကွဲးလီၤဝဲဒၣ်ဖဲ 14, 12, 2025 ဖဲဟါခီလီၤ 6 နၣ်ရံၣ် 37 ပနံး ဖဲအပူၤကွံာ်အံၤလီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ကကးအံၤ, ဖဲတၢ်ဒုးတၢ်ယၤအဆၢကတီၢ်ခါန့ၣ်ဒီး တၢ်လီၢ်တတီၤယိၤကိးဝဲဒၣ်လၢ เนินห้าร้อย အဝဲဒၣ်တၢ်ပိာ်မူခိၣ်တတီၤ, ယိၤယုၢ်ဝဲဒၣ်အမံၤလၢ เนินห้าร้อย တၢ်ပိာ်မူ, တဲဝဲဒၣ် ဖဲတၢ်ဒုးဆၢကတီၢ်ခါန့ၣ်ဒီး ယိၤသုးန့ၣ် လဲၤထီၣ်ဝဲဒၣ် เนินห้าร้อย တၢ်လီၢ်အံၤန့ၣ် နီၢ်စံၣ်ကွံာ်ဝဲဒၣ် Cambodia အသုး, ဒီးထံၣ်ချုးဝဲဒၣ်တၢ်စုကဝဲၤတဒူၣ် အဝဲအ model န့ၣ် ကိးဝဲဒၣ်လၢ GAM မး GAM ဝံၤဘျီန့ၣ် 102 LR တၢ်စုကဝဲၤတခါအံၤန့ၣ် ဘၣ်တၢ်တ့ဒီးထုးထီၣ်ဝဲဒၣ်လၢတရူးအကီၢ် မ့ၢ်တၢ်စုကဝဲၤတခါလၢယိၤတဲဝဲ ขีปนาวุธต่อต้านรถถัง ကဲဝဲဒၣ် ကျိတခါလၢဘၣ်တၢ်ခးဟးဂီၤကွံာ်ဝဲဒၣ် ကါ tank ဒီးတခါဒံးက့ၤ တဲဝဲဒၣ်ကျိအဝဲအံၤန့ၣ် မ့ၢ်ဝဲဒၣ်ကျိလၢဘၣ်တၢ်ခးဟးဂီၤစ့ၢ်ကီးဝဲဒၣ် သုးကလၢၤ ဒီးတၢ်လၢအစံၣ်ထီၣ်စံၣ်လီၤ တမ့ၢ်ထဲ tank ဘၣ်, ကါမ့ၢ်ဂ့ၤ ယိၤအသုးကလၢၤမ့ၢ်ဂ့ၤ, တၢ်လီၢ်တၢ်ကျဲလၢအယံၤသ့ၣ်တဖၣ် ကဘၣ်စံၣ်အဝဲခးန့ၣ်န့ၣ် ယံၤတုၤလၢ 5 ကံလိညါ တဲဝဲဒၣ်အကျိတခါအံၤန့ၣ်, ဒီးတဲဝဲဒၣ် ဘၣ်ဃးဒီးတၢ်စုကဝဲၤတခါအံၤန့ၣ် ပှၤလၢအပာ်ဖျါထီၣ်အါထီၣ်ကဒီးဝဲဒၣ် အဂ့ၢ်အကျိၤတစဲး ပှၤမၤတၢ်ကစီၣ်လီၢ်လံၤတဂၤ ပကိးအမံၤလၢ ဝၣ်စနၤ နါနွံ, အဝဲမ့ၢ်ဝဲဒၣ်ပှၤမၤတၢ်ကစီၣ်လၢသုးသံၣ်တကပၤအတၢ်ကစီၣ်, အဝဲ post လီၤဝဲဒၣ်လၢ Facebook ပူၤကကးအံၤနၤဧၢ ယုၢ်အဝဲဒုးအိၣ်ထီၣ်ဝဲဒၣ်တၢ်သံကွၢ်တဲဝဲ ทำไมเขมรไม่ยำเกรงทหารไทย ဘၣ်မနုၤလဲၣ် တဲဝဲဒၣ် Cambodia တပျံၤယိၤသုးဘၣ်လဲၣ်. အဝဲဒုးအိၣ်ထီၣ်ဝဲဒၣ်တၢ်သံကွၢ်ယၤန့ၣ် Cambodia အသုးဘၣ်မတၤလဲၣ် အတပျံၤယိၤသုးန့ၣ်, ဝံၤဘျီန့ၣ် တဲဝဲဒၣ်ကကးအံၤ อาวุธเยอะ กระสุนเพียบ ยิงรัวๆ ทั้งวันต่อเนื่องก็ไม่หมด ဟဲသးခီဖျိဒ်လဲၣ် တဲဝဲအတပျံၤယိၤဘၣ်န့ၣ် ဘၣ်မနုၤအဃိသတးလဲၣ် ဟဲသးခီဖျိလၢ တဲဝဲဒၣ် Cambodia အံၤအိၣ်ဒီးအတၢ်စုကဝဲၤအါ ကျိချံဒီဒူၣ် ခးဒီနံၤခးဒီနၤတလၢာ်ဘၣ်. ဝံၤဘျီန့ၣ် တဲဝဲ แถมมีขีปนาวุธต่อต้านรถถัง Gen 5 รุ่น GAM 120 LR ใหม่จากจีน ဒီးတခါဒံးက့ၤ တဲဝဲဒၣ် Cambodia န့ၣ် အိၣ်ဒီးအတၢ်စုကဝဲၤတခါဃီဖဲယပာ်ဖျါထီၣ်မုၢ်ကီၢ်န့ၣ် GAM 102 LR မ့ၢ်တၢ်စုကဝဲၤသီစဲးဆူၣ် ကိးဝဲဒၣ် Gen 5 Generation 5 လၢဘၣ်တၢ်ထုးထီၣ်ဝဲဒၣ်လၢတရူးကီၢ် လၢယိၤမၤန့ၢ်ကွံာ်ဝဲဒၣ်ဖဲ เนินห้าร้อย အတၢ်လီၢ်န့ၣ်လီၤ. တၢ်ကစီၣ်တခါအံၤန့ၣ် ကွဲးဝဲဒၣ်တထီဘး အဝဲ ဝၣ်စနၤ နါနွံ ပာ်ဖျါထီၣ်ကဒီးဝဲဒၣ်ကကးအံၤ တဲဝဲဒၣ် เงินเทา มหาอำนาจหนุน အဝဲဒုးအိၣ်ထီၣ်ဝဲဒၣ်တၢ်သံကွၢ်တခါကဒီး เงินเทา စ့လၢအတကဆှီဘၣ် ဒီးထံကီၢ်လၢအဒိၣ်အထီဆီၣ်ထွဲ Cambodia တၢ်တခါလီၤဆိကမိၣ် စ့လၢတကဆှီဘၣ်န့ၣ် အခီပညီတၢ်လၢ Cambodia အကီၢ်န့ၣ် ပသ့ၣ်ညါခါခါအံၤန့ၣ် တရူးလၢအမၤအီၣ်မုၢ်ကျိၤဝဲၤကွာ်တကဆှီဘၣ်သ့ၣ်တဖၣ်န့ၣ် လဲၤဆီလီၤအဘီအမုၢ်ဖဲန့ၣ်, မ့ၢ်ဝဲဒၣ်ကီၢ်တဘ့ၣ်လၢပှၤလံၣ်အီၣ်လီအီၣ်တၢ် scammer သ့ၣ်တဖၣ်န့ၣ် အိၣ်ဝဲဒၣ်မုာ် ဆီလီၤဝဲဒၣ်အဘီအမုၢ်ဖဲန့ၣ်န့ၣ်, ဘၣ်မနုၤအဃိသတးလဲၣ် အိၣ်ဝဲဒၣ်လၢကီၢ်တဘ့ၣ်အံၤအပူၤန့ၣ် ပှၤမၤတံာ်တာ်အီၤတအိၣ်ဘၣ်, န့ၢ်ဘၣ်တၢ်ပျဲ, အဃိသတးဒီးန့ၣ် ဝါစနါနါနိၣ်မဒုးအိၣ်ထီၣ်ဝဲဒၣ်တၢ်သံကွၢ်, ခီဖျိလၢ Cambodia အဝဲအကီၢ်ပူၤအိၣ်ဒီးတရူးလၢအတကဆှီဘၣ်တဒူၣ်အံၤန့ၣ်, တရူးလၢတကဆှီဘၣ်တဒူၣ်အံၤန့ၣ်လီၤ. မ့ၢ်ပှၤလၢပှ့ၤန့ၢ်ဝဲဒၣ် Cambodia အသုးမုၢ်ဒိၣ် ကျိချံပှၤသၣ်လၢပတီၢ်ထီသ့ၣ်တဖၣ်, ကျိသီစဲးဆူညါညါပှၤတဂၤဧၢ, အပှ့ၤနကနၣ်တဘူၣ်ဘၣ်, ကီၢ်သူလ့ၤခးကျိချံဘၣ်ဘျီဘျီန့ၣ် အနံၣ် 20 ဘၣ် ပီခးဘၣ်ခါခါအံၤလီၤ. ကျိချံလီၤလံၤဘၣ်ဘျီ နခးဘၣ်န့ၣ်တပိဘၣ်အိၣ်ဒံး. အဃိသတးဒီးန့ၣ် အဝဲအဲၣ်ဒိးစံးဝဲဒၣ်လၢ တရူးလၢတကဆှီဘၣ်သ့ၣ်တဖၣ်မ့ၢ်ပှၤလၢ အဆီၣ်ထွဲဝဲဒၣ် Cambodia ဝံၤဘျီန့ၣ် မဟါအမျးနူၣ် ကီၢ်လၢအဒိၣ်အထီဆီၣ်တခူထီၣ် ဆီၣ်ထွဲအါပ့ၤဝဲဒၣ် Cambodia ကီၢ်အိၣ်စ့ၢ်ကီးဝဲဒၣ်န့ၣ်လီၤ. တၢ်တခါန့ၣ်ဒုးပတဘၣ်သးတဲလၢၤဘၣ်. ဘၣ်မနုၤအဃိသတးလဲၣ် ယနုာ်လီၤကွၢ်လၢ military force န့ၣ် အဝဲဒၣ်ပာ်ဖျါထီၣ်ဝဲဒၣ်ထံကီၢ်လၢအဆီၣ်ထွဲဝဲဒၣ် Cambodia တယၢၤဒုတယၢၤထီၣ်ဝဲဒၣ်အမံၤဘၣ်. ဘၣ်ဆၣ်သနာ်က့ဒီး ဖီၣ်လီၤဝဲဒၣ်တၤသူအဂီၢ်, တၢ်လၢတၤသူအဂီၢ်န့ၣ်ဒုး ပအီၣ်ဘၣ်လီၤကဲကီၢ်မတၤဒ်လဲၣ်. အမဲရကၤကီၢ်န့ၣ် လံာ်ကြီကြာ်, တရူးအကီၢ်န့ၣ် ပယိၤ, ယိၤအကီၢ်န့ၣ် သီသံၣ်, မ့မ့ၢ်လၢတၤသူန့ၣ် မတၤအကီၢ်လဲၣ်နီဘၣ်လီၤ, Russia အကီၢ်. အဃိသတးဒီးန့ၣ် Army Military Force Post လီၤဝဲဒၣ်တဲဝဲကီၢ်လၢအဆီၣ်ထွဲဝဲဒၣ် Cambodia န့ၣ် မ့ၢ်ဝဲဒၣ်တၤသူန့ၣ်လီၤ. တကိးဖျါဝဲဒၣ်အမံၤဘၣ်, ဘၣ်ဆၣ်သနာ်က့ပအီၣ်ဘၣ်လီၤကဲ. အဝဲန့ၣ် ခီပညီ Cambodia ကျိချံအိၣ်ဒီဒူၣ်ဒီထၢ ခးဒီနံၤခးဒီနၤတလၢာ်ဘၣ်, ကဟဲသးခီဖျိလၢတရူးတကဆှီဘၣ်ဆီၣ်ထွဲ, ဝံၤဘျီန့ၣ် ထံကီၢ်လၢအဒိၣ်သ့ၣ်တဖၣ်ဆီၣ်ထွဲ, မ့ၢ်ဝံၤဘျီန့ၣ် ကွဲးဝဲဒၣ်ထီဘီဖဲအံၤဖၣ် ขีปนาวุธต่อต้านรถถังนำวิถียุคที่ 5 รุ่นแจม 120 LR จากจีนของกัมพูชาได้ที่เนิน 500 ได้จำนวนมาก တၢ်ကစီၣ်န့ၣ် ကွဲးဖျါထီၣ်ဝဲဒၣ်လၢယိၤသုး လၢခိသူခိၣ်ပာ်ဖျါထီၣ်ဝဲဒၣ် ဘၣ်တၢ်မၤန့ၢ်ကွံာ်ဝဲဒၣ် ကျိချံတကလုာ်အံၤန့ၣ်လၢ အမၤသးလၢပခးကကါအံၤန့ၣ် ဒ်သိးလၢပထံၣ်ဘၣ် Ukraine အသုးလၢပှၤမၤဘူၣ်လီၤအဝဲခးဒီး Russia န့ၣ် ကျိတခါန့ၣ်လီၤ. နခးကဘီယူၤန့ၢ်န့ၢ်လီၤ လီၤဂာ်ဘၣ်ယၤကျိတခါအံၤန့ၣ် ခးဟးဂီၤ tank န့ၢ် ခးကဘီယူၤန့ၢ်လီၤ. တဲဝဲဒၣ်ဘၣ်တၢ်မၤန့ၢ်ကွံာ်ဝဲဒၣ်ဖဲ เนิน 500 အံၤန့ၣ် အါမးဒီဒူၣ် တဲဝဲဒၣ်ကျိချံတခါအံၤန့ၣ် အဃိသတးဒီးန့ၣ် အဝဲကွဲးကဒီးဝဲဒၣ်ကကါအံၤ တဲဝဲဒၣ် ကျိချံဖးဒိၣ်တကလုာ်အံၤန့ၣ် အလုၢ်အပှ့ၤတဲဝဲဒၣ် ဖံဘၣ်ခိၣ်နယီၤထီၣ်တဘျီ နခးထီၣ်တဖျၢၣ်န့ၣ် ลูกละ 3.5 ล้านบาท တဖျၢၣ်န့ၣ် သၢကကွဲၢ်ဒီးယဲၢ်ကလီၢ်တဲဝဲဒၣ် န Cambodia ပှ့ၤန့ၢ်ဘၣ်ကါ တဲညီလိၤလိၤ တမ့ၢ်လၢပပာ်ဆံးဘၣ်မး တၢ်စုကဝဲၤဒိၣ်ထီၣ်ဂ့ၤဂ့ၤဝါဝါဒုး ပှ့ၤဝဲတန့ၢ်ဘၣ်လီၤတံၢ်လီၤ. မ့မ့ၢ်လၢအကစၢ်စ့ပှၤဆီၣ်ထွဲမ့ၢ်တအိၣ်ဘၣ်န့ၣ် အပှ့ၤဝဲတန့ၢ်ဘၣ် တမ့ၢ်ယပာ်ဆံးဘၣ်. တဲဝဲဒၣ်ကျိတခါအံၤန့ၣ် สามารถโจมตีเป้าหมายได้หลากหลาย တၢ်စုကဝဲၤတကလုာ်အံၤန့ၣ် နသူအီၤန့ၢ်အမျိုးမျိုးလီၤ. တဲဝဲဒၣ် แม้แต่เรือรบ ကဘီထံဒုးသုးလၢအယူၤလၢပီၣ်လဲၣ်ပူၤန့ၣ် နစၢၤဂီၤန့ၢ်အီၤတၢ်တခါတဖျၢၣ်န့ၣ် လီၤအီၣ်ကွံာ်တက့ၢ် တဲဝဲဒၣ်. ကဘီထံဒုးသုးလၢပီၣ်လဲၣ်ပူၤသနာ်က့ နခးန့ၢ်, tank ကါ နခးန့ၢ်, တၢ်ယူၤလၢတၢ်ဖးဖီ နခးမ့ၢ်တုၤန့ၢ်, သုးကလၢၤ နလၢနထံၣ်ကၠိဖဲ နကွၢ်လၢလၢအမါဘျီ နပျၢ်လီၤထီၣ်ကျါန့ၣ်န့ၣ် ကလုာ်ကျါန့ၣ် လီၤသွီတဲဝဲဒၣ်. အဃိသတးဒီးန့ၣ် တၢ်စုကဝဲၤတကလုာ်အံၤန့ၣ် ဘၣ်တၢ်ထုးထီၣ်ဝဲဒၣ် လၢတရူးအ company တဖျၢၣ် ကိးဝဲဒၣ်မံၤလၢ Poly Defense န့ၣ်လီၤ. ဖဲ 2025 အံၤလီၤ, ဖဲနံၣ်စးထီၣ်အံၤလီၤ, သီသံၣ်ဘှဲကလးန့ၣ်လီၤ. ဝံၤဘျီန့ၣ် ကွဲးက့ၤဒၣ်လၢကတၢၢ်တဲဝဲဒၣ် สะท้อนว่ากองทัพบกกัมพูชา มีอาวุธยุทโธปกรณ์ที่ทันสมัย โดยเฉพาะจากจีน และสะท้อนว่ามีเงินมหาศาลในการสั่งซื้ออาวุธขนาดนี้มาเป็นจำนวนมาก အဝဲအံၤန့ၣ် တဲဝဲဒၣ်ဒုးသ့ၣ်ညါက့ၤပှၤလၢ Cambodia အသုးန့ၣ် အိၣ်ဒီးတၢ်စုကဝဲၤလၢအပတီၢ်ထီလၢအဟဲလၢတရူးကီၢ် ဒီးအိၣ်စ့ၢ်ကီးဒီးအစ့ဂီၢ်မုၢ်ဂီၢ်ပၤလၢကပှ့ၤတၢ်စုကဝဲၤလၢအလုၢ်ဒိၣ်ပှ့ၤဒိၣ်ဒ်အံၤန့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်လီၤ. တၢ်ဃိသတးန့ၣ် လၢယတၢ်ဆိကမိၣ်န့ၣ်အီၤ ယဆိကမိၣ်သးန့ၣ်ဒုးတၢ်ဒုးဝဲအံၤ တမ့ၢ်လၢယပာ်ဆံး Cambodia ဘၣ်, ယဆိကမိၣ်သးမ့ၢ်ကဲထီၣ်ဘၣ်ဖုးသးတလါဒီး Cambodia အကျိချံလၢာ် ခးတပျုာ်ဝဲဒၣ်ကျိန့ၣ် တဲနၤ လီၤဝဲဒၣ်လၢယိၤကီၢ်ပူၤဒီးလီၤလီၤလီၤလၢယိၤသုးကလၢၤအပူၤဒီးလီၤလီၤ ညံးညါညံးညါ တၢ်ပျ့ၤဒီနံၤဒီနၤဒီနံၤဒီနၤ အကျိချံတလၢာ်ဘၣ်တခါန့ၣ် ယကနၣ်တသ့ဘၣ်. ယဆိကမိၣ်က့ၤနၤ လၢဖးလီၤဆိကမိၣ်ညါ အကျိချံပှၤသၣ်ဂီၢ်မုၢ်ဂီၢ်ပၤတဘၢၣ်ဘၢၣ်ညါ ခးဝဲဒၣ်နၤတၢ်တလၢာ်နီတဘျီလၢၤဘၣ်တခါန့ၣ် မ့ၢ်အလဲၤမၤန့ၢ်က့ၤဝဲကၢ်လဲၣ် အါနၤလီၤခွဲးဝဲတၢ် ဝါစနါနါနူၢ်မလဲၤခွဲးတရူးထီၣ်ဝဲဒၣ်ကၢ်အံၤဒီး ပှၤလၢအဆီၣ်ထွဲတၢ်န့ၣ် တရူးလၢတကဆီ တရူးတကဆီပှၤသ့ၣ်တဖၣ်န့ၣ် အစ့တစှၤဘၣ် ယတဲနၤ စ့အါတအါ နကွၢ်ကွၢ်မး ဟဲဘျၢလီၤမုၢ်ကျိၤဝဲၤကွာ်ဖဲစွ့ၤကိၢ်ကိးသူမွဲကၢၢ်နံၤသ့ၣ်တဖၣ်အံၤန့ၣ် ဟံၣ်တၢၤဃီတၢၤဖျၢၣ်လၢအဆံလၢအကယၤန့ၣ် တ့ထီၣ်ဝဲဒၣ်လၢတၢ်ဆၢကတီၢ်ဖုၣ်ဖုၣ်ကိာ်ဖိလီၤ. လၢစ့တစှၤဘၣ်ထဲတၢ်သူၣ်ထီၣ်သ့ၣ်တဖၣ်အံၤန့ၣ် အဃိသတးဒီးန့ၣ် လၢယတၢ်ဆိကမိၣ်န့ၣ် ပှၤသ့ၣ်တဖၣ်အံၤဆီၣ်ထွဲအါပ့ၤ ဆီၣ်တခူဝဲဒၣ် Cambodia အကီၢ်လၢတၢ်စုကဝဲၤအံၤန့ၣ်ဒီး ယဆိကမိၣ်သးခါခါအံၤတခါဒီးက့ၤ ပထံၣ်ဘၣ်လၢယိၤသုးန့ၣ် ခးလီၤသဝီကွံာ်ဝဲဒၣ် scammer အတၢ်လီၢ်န့ၣ် တစှၤတီၤလံဘၣ်. အနီၢ်ကီၢ်န့ၣ်ဒုး မ့ၢ်အိၣ်ဒၣ်ဝဲလိၤလိၤကကန့ၣ်န့ၣ်ဒုး ယိၤတလဲၤမၤဘူးမၤတံၢ်အတၢ်က့ဘၣ်. ဘၣ်ဆၣ် ဟဲသးခီဖျိလၢ Cambodia သုးန့ၣ် လဲၤပာ်လီၤဃာ်ဝဲဒၣ်တၢ်စုကဝဲၤ လဲၤပာ်ခူသူၣ်ဃာ်ဝဲဒၣ်ကျိချံပှၤသၣ်သ့ၣ်တဖၣ်လၢ scammer တၢ်လီၢ်အဃိန့ၣ် ယိၤဘၣ်ခးဟးဂီၤကွံာ်ဝဲ အဃိယဆိကမိၣ်သးလၢ scammer သ့ၣ်တဖၣ်န့ၣ် တယာ်ဝဲဒၣ်ဒီး Cambodia မ့ၢ်မၤနၢၤ မ့ၢ်တမၤနၢၤယိၤသုးဘၣ်ဒီး အ scammer အတၢ်လီၢ်ကလီၤပှီၢ်ကွံာ်ဒံးဖးအါဒံး. အဃိသတးဒီးန့ၣ်ဒုး ဘၣ်ဆီၣ်တခူထီၣ်ဘၣ်အပ့ၤလီၤ. နတိၢ်လၢယိၤဒုး တၢ်လၢယိၤန့ၣ် တၢ်တန့ၢ် ဘၣ်ဃးဒီးတၢ်ကကါအံၤမ့ၢ်အံၤ scammer အိၣ်တသ့ဘၣ် လူၤဖီၣ်ဝဲဒၣ် ခိၣ်ကထီၣ်ခိၣ်ကလီၤကိးမုၢ်နံၤကိးမုၢ်နၤဃီလီၤ. မၤဝဲတသ့ဘၣ်လၢတၢ်အိၣ်လၢသူမှဲကၢၢ်ခိၣ်လၢန့ၣ်တပၤလဲၤဖီၣ်တသ့ဘၣ်ဃီ. အဃိသတးဒီးန့ၣ် ယဆိကမိၣ်သးပှၤသ့ၣ်တဖၣ်န့ၣ် ဒွးဝဲဒၣ်န့ၣ်ဒုး ကဘၣ်မၤစၢၤလီၤ. အဃိသတးစ့အိၣ်ဒီဒူၣ်ပှၤသ့ၣ်တဖၣ်န့ၣ် တၢ်တနံၤတနံၤဟးလံၣ်အီၣ်ပှၤစ့ ဖ့ၣ်မဲာ်န့ၢ်ပှၤကျိၣ်န့ၢ်ပှၤစ့စှၤဝဲလဲၣ်. အစ့အိၣ်ဒီဒူၣ်လီၤလၢကပှ့ၤစၢၤ တၢ်ဒုးယဆိကမိၣ်သးတနံၣ်ခံနံၣ်အတီၢ်ပူၤန့ၣ် တမ့ၢ်လၢအစ့ကလၢာ်ဒံးဘၣ် လၢကပှ့ၤဆီၣ်ထွဲဝဲဒၣ် Cambodia န့ၣ်. အဃိသတးဒီးန့ၣ် Cambodia ကပျံၤယိၤဝဲလဲၣ် အတၢ်စုကဝဲၤန့ၣ် ဒ်သိးဒီးလူလီၤဝဲဒၣ်ဟူးဟူးကျါလၢယိၤသုးအတၢ်လီၢ်န့ၣ်လီၤ. အဃိသတးဒီးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢပဘၣ်ပာ်သူၣ်ပာ်သးန့ၣ်လီၤ. တၢ်ဂ့ၢ်တခါမ့ၢ်တဲထီယံၤနၤထဲအံၤလီၤ. ဒီပုၢ်ဒီဝဲၢ်သ့ၣ်တၢ်ဘျုး.